လၢအဂ့ၤတဘျီကဒီး ဒီပုၢ်ဒီဝဲၢ်သ့ၣ် တၢ်လၢပှၤကဲထီၣ် Daniel ယၤတဂၤပှၤ အဝဲအိၣ်ဘှံးအိၣ်သါချုးက့ဘၣ်နၤ, အဝဲဖဲမုၢ်ဂီၤနီၤ ယတဲလီၤဘၣ်ဃးဒီး အဝဲဒၣ် ไทยรัฐ အတၢ်ကစီၣ် အဝဲကွဲးလီၤဝဲဒၣ်လၢ လၢဂီၤတနံၤန့ၣ် တၢ်အကီၢ်ရ့ၣ်ခိၣ်န့ၣ် ကမၤလီၤကဆှၣ်ဝဲဒၣ် ဒ်သိးဒီးအဝဲ ပှၤကီၢ်ပယီၤဖိသ့ၣ်တဖၣ်နီၤ အိၣ်လၢဘီကီးသ့ၣ်တဖၣ်န့ၣ် ဒီးကက့ၤဘၣ်ဝဲဒၣ်လၢအဟံၣ်အဃီ ဘၣ်ဆၣ်သနာ်က့ဒီးန့ၣ်ဒီး ပထံၣ်လၢအဝဲဒၣ်ယိၤအကီၢ်ခိၣ် ပကိးဝဲဒၣ်လၢ พลเอกประยุทธ์ จันทร์โอชา န့ၣ် အဝဲဒၣ်ထုးထီၣ်ဝဲဒၣ်အလံာ်ပရၢတဘ့ၣ်နီၤ တဲဝဲဒၣ်တၢ်သိၣ်တၢ်သီတၢ်နဲၣ်လီၤ တၢ်တြီသ့ၣ်တဖၣ်လၢဘၣ်တၢ်မၤတ့ၢ်လံအီၤလၢအပူၤကွံာ်န့ၣ် တဘၣ်တၢ်ဆီတလဲအီၤနီတမံၤဒံးဘၣ် တဲဝဲဒၣ်. အဃိန့ၣ် မ်ပကဟံးဃာ် တၢ်တြီတၢ်သိၣ်တၢ်သီသ့ၣ်တဖၣ်န့ၣ် ဒ်အပူၤကွံာ်လၢညါအသိးန့ၣ်တက့ၢ်. ဒီးနကနၣ်ကန့ၣ်လီၤတပဝံၤဖဲန့ၣ်န့ၣ် ကွဲးလီၤဝဲဒၣ်ဒီးဖဲတနံၤညါအံၤကဒီးက့လီၤ. အလံာ်တၢ်သိၣ်တၢ်သီတဘ့ၣ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးလၢ အခီပညီန့ၣ် တိခိၣ်န့ၣ် ယဆိကမိၣ်သးလၢတၢ်ကီၢ်ရ့ၣ်ခိၣ်န့ၣ် တယာ်ဝဲဒၣ်လၢ အခီပညီလါမ့ၤထီၣ်တသီန့ၣ်ဒုး ဒ်လဲၣ်ဒ်လဲၣ် ပကတဲတ့ၢ်မးလၢ အဝဲဒၣ်တၢ်ကီၢ်ရ့ၣ်ခိၣ်န့ၣ် တယာ်ဝဲဒၣ်လၢဘၣ်ဒီး တၢ်ကမၤလီၤကဆှၣ်က့ၤဝဲဒၣ်မး. ဘၣ်ဆၣ်သနာ်က့ဒီး တုၤမ့ၢ်လၢကီၢ်ခိၣ်ထုးထီၣ်ဝဲဒၣ်လံာ်တဘ့ၣ်နီၤဒီဘျီ အဝဲလၢကလီၤကဆှၣ်အဂီၢ်တဒၣ်ဝဲက့ၤဃံးဃီၣ်ဒိၣ်ထီၣ်ကဒါက့ၤသးဒ်လီၢ်လီၢ်. အဃိသတးဒီးအဝဲန့ၣ်ကဲဝဲဒၣ် တၢ်ကလုၢ် သီသံၣ်ဘှဲတခါ. ဘၣ်ဆၣ်သနာ်က့ ယဲဒၣ်န့ၣ် ယတနာ်န့ၢ်တထံၣ်ဃီဘၣ်. အဃိသတးဒီးဖဲမုၢ်ကၢၤအံၤလီၤ. ဖဲမုၢ်ကၢၤလီၤ ယ phone ဃီ ယသံကွၢ်ဝဲဒၣ်လၢတၢ် အဝဲဒၣ် ဝဲၤလီၢ်ဖးဒိၣ် လၢဟ့ပူၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယသံကွၢ်အီၤ အဝဲဒၣ်တၢ်အကီၢ်ရ့ၣ်အံၤန့ၣ် မ့ၢ်ပှၤကမၤလီၤကဆှၣ်ကွံာ်ဝဲဒၣ် လၢပှၤကီၢ်ပယီၤဖိသ့ၣ်တဖၣ် လၢအအိၣ်လၢဘီကီးန့ၣ် ကဟဲက့ၤဝဲဒၣ်လၢအဒၢးအလီၢ်ကက့ၤဝဲဒၣ်ဆူ ကီၢ်ပယီၤတကပၤန့ၣ် မ့ၢ်အမ့ၢ်တၢ်နီၢ်ကီၢ်က့ဧါ ဒ်သိးဒီးတၢ်ကစီၣ်ကွဲးလီၤဝဲဒၣ်အသိး ယသံကွၢ်အီၤဒ်န့ၣ် အဝဲတဲယၤဝံသးစူၤလီၤကၠီတဲဝဲဒၣ် အဝဲဒၣ်တၢ်ကလုၢ်သ့ၣ်တဖၣ်န့ၣ် ဒုးတလီၤတံၢ်လီၤဆဲးဒံးဘၣ်. တိခိၣ်န့ၣ် တဲဝဲဒၣ်လၢပတယာ်လၢတၢ်ကမၤသးဒ်န့ၣ် အခီပညီန့ၣ် ကဘၣ်တၢ်မၤလီၤကဆှၣ် ဘၣ်ဆၣ်သနာ်က့ဒီးတုၤမ့ၢ်လၢ အဝဲဒၣ်တၢ်လီၤတံၢ်လီၤဆဲးတအိၣ်ထီၣ်ဒီးဘၣ်ဘျီန့ၣ် ခါခါအံၤန့ၣ် တဲဝဲဒၣ်လၢအိၣ်ခိးကနၣ်မ့ၢ်လီၤတံၢ်လီၤဆဲးခဲမဟါတထံၣ်ဒီး အတဲယၤဒ်န့ၣ်မ့ၢ်နီၤ. ပှၤလၢအကတိၤတၢ်လၢ phone ဒီးယၤန့ၣ် တဲဝဲဒၣ်လၢခိးကနၣ်လၢ အဝဲဒၣ်ကီၢ်ရ့ၣ်ခိၣ်အတၢ်ကလုၢ်ကလီၤဝဲဒၣ်လီၤတံၢ်လီၤဆဲး လၢခဲမဟါတပျၢ်ကဒီးန့ၣ်လီၤ. အဃိသတးဒီးန့ၣ် ဘိးဘၣ်သ့ၣ်ညါကဒါက့ၤ တမူတကိးသ့ၣ်တဖၣ်တဘျီကဒီး လၢယတဲလီၤဖဲမုၢ်ဂီၤ လၢ ไทยรัฐ တၢ်ကစီၣ်ကွဲးလီၤဝဲဒၣ်န့ၣ် အိၣ်ခိးကနၣ်ဆိပာ်စၢၤ အခီပညီန့ၣ် တၢ်လီၤတံၢ်တၢ်လီၤဆဲးတအိၣ်တဝါဒံးဘၣ်. ခိးလၢတၢ်ကီၢ်ရ့ၣ်ခိၣ်မ့ၢ်တဲလီၤဝဲဒၣ်ခဲမဟါမး အဃိသတးဒီးန့ၣ် ယကဘိးဘၣ်သ့ၣ်ညါက့ၤတမူတကိးတဘျီကဒီး လၢတၢ်ဝံသးစူၤဘၣ်သုဒိၣ်အါလီၤ. အခီပညီန့ၣ်ဒီး ယဲဒၣ်ယအဲၣ်ဘၣ်ပုၢ်အဲၣ်ဘၣ်ဝဲၢ်က့ၤ ယဆၢမုၢ်လၢ်လၢသုကက့ၤဘၣ်လၢဟံၣ် သုကက့ၤဘၣ်လၢဃီ ယဟးဃုတၢ်ကစီၣ်လဲၤလူက့ၤလီၤ. ပၢၢ်ထီၣ်ကန့ၣ်ဒီးယတဲကန့ၣ် ပၢၢ်ထီၣ်ကန့ၣ်ဒီးယတဲကန့ၣ် မၤဝ့ၤမၤဝီၤတဲလီၤဝံၤတၢ်ကလးကီၢ်ရ့ၣ် အဝဲကီၢ်ရ့ၣ်ခိၣ်တမ့ၢ်ဘၣ်ဝံသးစူၤ ကီၢ်ခိၣ်တဂၤမၤကၤဝဲဒၣ်လၢအသီတမံၤဘျီ နမၤဘၣ်ဝဲလဲၣ်. အခီပညီန့ၣ်ဒီး ယမ့ၢ်တဘှီဘၣ်က့ၤဘၣ်ဒီး ယကဲထီၣ်ဝဲပှၤလီတၢ်ဖိန့ၣ် မ့ၢ်တၢ်ဂ့ၤဘၣ်တၢ်ခါန့ၣ် အဃိသတးဒီးန့ၣ်ဒီး အိၣ်ခိးကနၣ်ဆိပာ်စၢၤ တၢ်လီၤတံၢ်လီၤဆဲးမ့ၢ်ဟးထီၣ်တဘျီကဒီးမးအီၤ ဒီပုၢ်ဒီဝဲၢ်သ့ၣ် ကတိၤအဝံသးစူၤ ကတိၤပာ်စၢၤထဲအံၤလီၤ. တနံၤညါဒီးအိၣ်ဒီးတၢ်လဲၤတၢ်က့ၤက့ၤခါအံၤ အိၣ်လၢ Robinson ယကဟဲထုးထီၣ်န့ၢ်ပှၤကျိၣ်မၤဘူၣ်စ့မၤဘူၣ်သ့ၣ်တဖၣ်ဝံၤဘျီ ယကဘၣ်လဲၤတၢ်ဖးယံာ်ဒံး. တၢ်ဆၢကတီၢ်တစဲးဖိဒီးဒုးသ့ၣ်ညါတမူတကိးသ့ၣ်တဖၣ် ထဲအံၤပာ်စၢၤလီၤ. တၢ်ဘျုးလီၤ.